လၢအဂ့ၤတဘျီဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံၤ တၢ်ကစီၣ်တခါအံၤဒုး ယဆိကမိၣ်သးဒုး လၢကီၢ်ပယီၤဒုးကသ့ၣ်ညါဝဲလၢာ်လီၤ. ဘၣ်မတၤဒုးလဲၣ် အံၤအရဝဒံ အတၢ်ကစီၣ်ပာ်ဖျါထီၣ်ဝဲဒီး စးနၣ်ခးဆဲးခီး ထံဆၢကီၢ်ဆၢတၢ်ကစီၣ် ဟံးန့ၢ်ကဒီးဝဲဒၣ်လၢ အံၤအရဝဒံတဘျီကဒီး အဃိသတးန့ၣ် ပာ်လီၤဝဲ ကးကီးနၣ်ရံၣ်ဒံးလီၤ. အခိၣ်တီန့ၣ် ကွဲးလီၤဝဲဒၣ်ကအံၤနၤဧၢ, จีนสั่งกองกำลังเครือญาติ ว้าแดง และโกกัง ร่วมขยับแนวเขตพรมแดน ฮุบดินแดนพม่า ในรัฐฉานเหนือ ชาวบ้านรู้เห็นเต็มตา แต่ไม่กล้าพูด တဲဝဲဒၣ်ဒ်န့ၣ် အခီပညီ မ့ၢ်တဲလၢကညီကျိာ်န့ၣ် တရူးမၢလီၤဝဲဒၣ် ဟ့ၣ်လီၤတၢ်ကလုၢ် လၢအဒီတံၤဒီသကိးလၢအမ့ၢ်ဝၣ်ဂီၤ ဒီးကိးကၣ်သ့ၣ်တဖၣ်န့ၣ် မၢဝဲဒၣ်လဲၤနုာ်ဃီၤသ့အါထီၣ်န့ၢ် ကီၢ်ပယီၤဟီၣ်ခိၣ်လီၤ. တရူးဟ့ၣ်လီၤတၢ်ကလုၢ်လၢဝၣ်ဒီးကိးကၣ် မၢအသ့လဲၢ်ထီၣ်န့ၢ် ကီၢ်ပယီၤအဟီၣ်ခိၣ်လီၤန့ၣ်လီၤ. ပှၤသဝီဖိထံၣ်ဝဲဘၣ်ဆၣ်သနာ်က့ တဲဝဲတဘူၣ်ဘၣ် တဲဝဲဒၣ်ဘၣ်ယိၣ်ဝဲဒၣ်လၢကကဲထီၣ်တၢ်လီၤပျံၤလီၤဖုးလၢအဝဲသ့ၣ်အဂီၢ် ဘၣ်မနုၤလဲၣ် အဝဲသ့ၣ်တဖၣ်န့ၣ် မ့ၢ်ပှၤလၢအဖီၣ်စုကဝဲၤ အိၣ်ဒီးတၢ်စုတၢ်ကဝဲၤနီၤ တဲဝဲဒၣ်ဒ်န့ၣ်. အံၤအရဝဒံတၢ်ကစီၣ်စံးဝဲဒၣ်နီၤ 26 သီဖဲမဟါ ဘၣ်ဆၣ်သနာ်က့ တၢ်ကစီၣ်ပာ်လီၤဝဲတနံၤညါ လၢတရူးအပာ်က့ၤ ပကတဲမးလၢ รัฐบาล ပာ်က့ၤ တရူးအပဒိၣ် အဝဲဒၣ် ဆီလီၤဝဲဒၣ်တၢၣ် ဝံၤဘျီမၤလဲၢ်ထီၣ်ဝဲတဘျီကဲး ဘျီကဲး အဝဲဒၣ်န့ၣ်လၢ ရၣ်ဆၣ် ယိၤဒိၣ်အကီၢ်စဲၣ်ကလံၤထံးတကပၤဃီ လၢကိးဝဲဒၣ်ဝ့ၢ်မူၤကဲၣ်နီၤ တရူးခီဒုး အဝဲတၢ်ကူၣ်အိၣ်နီၤ ဒီးဝ့ၢ်မတၤဒုလဲၣ်နၤ ဘူးဝဲဒၣ်ဒီး စ့တလးနီၤ တလးမ့ၢ်ကလၤ မူၤကဲၣ်နီၤ လၢကီၢ်ပယီၤတကပၤဃီ ဒီးဟဲဃီၤဝဲဒၣ်န့ၣ် တဲဝဲတၢ်အိၣ်က့ၤညီ 12 ဘျါတလဲၤလဲၤလီၤ. ဟဲဃီၤဝဲဒၣ်ဂုၤဃီ မ့ၢ်ဂုၤဃီ ဂုၤဃီ မ့ၢ်ဂုၤဃီ ဒီးတကးဒံးဘၣ်တရူးန့ၣ် မၢ အါထီၣ်ဝဲဒၣ် ဝၣ်ဂီၤဒီးကိးကၣ်န့ၣ် သ့လဲၢ်ထီၣ်ဒံး ဖဲန့ၣ် တရူးအနီၣ်တယၢ်ဆဲးလီၤသးလံန့ၣ်လီၤ. ပှၤသဝီဖိအတၢ်လီၢ်တၢ်ကျဲသ့ၣ်တဖၣ် ဘၣ်တၢ်ဂုာ်လၢအတၢ် တၢ်ဖံးအီၣ်မၤအီၣ်လီၢ်သ့ၣ်တဖၣ် မၤဝဲတသ့ဘၣ် တဲတဘူၣ်ဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ် ဒီးတၢ်လၢ မ့ၢ်အီၤလၢခီဒုးတတဲနီတမံၤဘၣ်. လၢတၢ်ကစီၣ်ပူၤခီဒုး တဲဝဲဒၣ်လၢ ကီၢ်ပယီၤပဒိၣ်တဲဝဲဒၣ် တဘၣ်တဲတဂ့ၤ ဘၣ်ဃးလၢ အဝဲဒၣ်ပှၤဂုာ်ထံဂုာ်ကီၢ်န့ၣ် တရူးဟဲဂုာ်ဃီၤန့ၢ်ထံကီၢ်လၢတကပၤန့ၣ် တဲတဂ့ၤ, ကဘၣ်ထံးဒီးပတၢ်ရ့လိာ်မုာ်လိာ်ခီယၢ်ပာ်လၢ ဘၣ်မနုၤလဲၣ်ကီၢ်ပယီၤန့ၣ် အဝဲဒၣ်ဘၣ်ဆၢသၢအီၤတရူးဒံး လၢတၢ်စုတၢ်ကဝဲၤလၢတၢ်တဘျုးမံၤ, ပမ့ၢ်ကွၢ်က့ၤဒ်န့ၣ်သၢပျၢၤန့ၣ် အဝဲဒၣ် ပနၢ်ပၢၢ်တဘျီဃီလၢမ့ၢ်အီၤလၢန့ၣ် ဆါအီၣ်ဝဲဒၣ်ဟီၣ်ကဝီၤဝဲန့ၣ်လံနီၤ, ဆါန့ၢ်တရူးဝံၤလံ. အဃိန့ၣ် တတဲတၢ်နီတမံၤလၢၤဘၣ်. ပှၤကမျၢၢ်ဟူးထီၣ်ဒီးအဝဲ မၤပျံၤမၤဖုးဝဲပှၤကမျၢၢ်, အဝဲဒၣ်န့ၣ် န့ၢ်ဃုာ်ဒီးပှၤစံးပှၤနၤ န့ၢ်ဃုာ်ဒီးပှၤတၢ်ဖံးအီၣ်မၤအီၣ်လီပျီ, မ့ၢ်အီၤလၢတကနၣ်ဃုာ်ဘၣ်. မ့တမ့ၢ်သးဟံၣ်ဘၣ်န့ၣ် ဘၣ်လီၤဘၣ်ဒီးကဆိကမိၣ်ဝဲဒ်န့ၣ်, တၢ်ပာ်ပနီၣ်မဟိတနံၣ်န့ၣ် ဖးယံာ်ညါ ကၠီၤစၢၤဝဲအမ့ၢ် 500, တနံၣ်ညါ ဘူးထံလံၤကွံာ်အိၣ်တီၢ်က့ၤကၠါကီၢ်ပျၢ်, တုၤဝဲဒၣ်လၢဘီကြီအခီၣ်ထံးန့ၣ်လီၤ. တၢ်ကစီၣ်တဲဝဲဒၣ်ကန့ၣ်, တၢ်အကွဲးဝဲဒၣ်ထီနီၤ ယကတဲညီလၢယနၢ်ပၢၢ်လီၤ. အဃိန့ၣ် ပမ့ၢ်ကွၢ်က့ၤ ဘၣ်ထံးဘၣ်ဒိက့ၤလၢပှၤ အံၤရဝဒံတၢ်ကစီၣ်တဲဝဲဒၣ် ဘၣ်ထံးဘၣ်ဒိက့ၤဝဲဒၣ်လၢပှၤကမျၢၢ်သ့ၣ်တဖၣ် အတၢ်ဖံးအီၣ်မၤအီၣ်လီၢ်, ဒီးနကိးကၣ်ဒီးနဝၤဒဲသ့ၣ်တဖၣ်န့ၣ် တၢ်ပှၤဒူဖျံးကလာ်ဒီး ကမျၢၢ်ဖိဖဲန့ၣ်သ့ၣ်တဖၣ်န့ၣ် ဟူးတဘူၣ်ဘၣ်နီၤ, အိၣ်ဒၣ်ဒၣ်ပှၤဟ့ၣ်တၢ်ကစီၣ်ပူၤဂၤပူၤဂၤ, တပာ်ဖျါမံၤတဘူၣ်စ့ၢ်ကီးဘၣ်. အဝဲဒၣ်န့ၣ်မ့ၢ်ပယီၤဒီးတရူးအတၢ်ဖီၣ်လီၤစု အတၢ်ဖံးတၢ်မၤ, မၤလဲၤမၤက့ၤ ကီၢ်ပယီၤတဘ့ၣ် ဆါလီၤဝဲလၢာ်နီၤ, ကိးက့ၤထဲ နေပြည်တော် တဲတဘၣ်ဘၣ်, ခါဆူညါ, မ့မ့ၢ်ဟီၣ်ကဝီၤ နဝ့ၢ်သ့ၣ်တဖၣ်လၢ အပှ့ၤထီၣ်ဝဲအမံၤမကီၢ် ယဖးထီၣ်အမံၤန့ၣ် ဘၣ်ဒီး ကဆါန့ၢ်ဝဲလၢာ်နီၢ်ဆါလံ, ကၠကၣ် အဝ့ၢ်ဘူးလိာ်သး လၢတရူးအကီၢ်တပၤန့ၣ် ဘူးလိာ်သးဘူးတလံၤကွံာ်လီၤ. ဒီးဟဲဆဲးလီၤဝဲအနီၣ်တယၢ်လံ တဲဝဲဒၣ်နီၤ. ဒီးဖဲမဟါတနံၣ်န့ၣ် တၢ်ကိးညါတစဲးဒီး ဂုၢ်ဃီၤနာ်က့ဒီး န့ၢ်ပှၤသဝီဖိအတၢ်လီၢ်န့ၣ် စှၤတစဲး မ့မ့ၢ်တနံၣ်ညါအံၤ ပှၤစံၣ်ပှၤနၤ နမ့ၢ်ကွၢ်လၢအတၢ်ဂီၤတၢ်ဖီၣ်တခီဒုး အတဘၣ်လီၤပှီၢ်မံၤလိာ်သးလၢၤဘၣ်. နကွၢ်ကွၢ် ဒီပုၢ်ဝဲၢ်သ့ၣ် အီၣ်ဝဲဒၣ်န့ၢ်ဝဲဒၣ်ပှၤစံၣ်ပှၤနၤ တရူးခီၣ်ဒိၣ်ဆှါအံၤနီၤ, ဆဲးဃီၤတဘျီဘျီ တ့တီၢ်ထံဃီလီၤ. ပှၤတဆၢတ့တီၢ်ထံဃီလီၤ. ဂုၢ်ဃီၤတစဲးဒီးတ့တီၢ်, ဂုၢ်ဃီၤတစဲးဒီးတ့တီၢ်, ဒီးဆဲးလီၤနီၣ်တယၢ်တ့ထီၣ်အတၢ် အိၣ်ခိးတၢ်လီၢ်, ကွၢ်ထံကွၢ်ဆးတၢ်လီၢ်, အဝဲဒၣ်န့ၣ်မ့ၢ် ပကတဲမးလိၤလိၤန့ၣ် မ့ၢ်အလဲဝဲ ပှၤထံဖိကီၢ်ဖိအဟီၣ်ခိၣ်လီၢ်ဒီးကျိချံမျိာ်သၣ်ဃီဧါ, ဒီးပတဲတဘၣ်ဘၣ်, လဲဝဲဒၣ်ဒီးကဘီယူၤဃီဧါ, လဲဝဲဒၣ်ဒီးကျိဖးဒိၣ်ဃီဧါ, ဘၣ်ထံးလၢပှၤသဝီဖိပှၤကမျၢၢ်ဖိသ့ၣ်တဖၣ် အတၢ်ဖံးအီၣ်မၤအီၣ်လီၢ်တအိၣ်လၢၤဘၣ်. အဝဲန့ၣ်မ့ၢ် မင်းအောင်လှိုင် အတၢ်အၢတၢ်သီ, ပကတဲမးလၢတရူးပတဲတသ့ဘၣ်, အလိၣ်မင်းအောင်လှိုင်လီၤ. ခဲလၢာ်ခဲဆ့န့ၣ် ပယီၤအပဒိၣ် အတၢ်အၢတၢ်သီန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲ.